ကဲ ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တဟါညါအံၤဒုး တၢ်ဂ့ၢ်တၢ်ကျိၤဒုး တၢ်ဒုးကစီၣ်ဒုးဟဲပၢၢ်ထီၣ်ကဒီးလံ ဒီပုၢ်ဒီဝဲၢ်မ့ၢ်နီၤ. ဒီးတနံၤအံၤတၢ်ဒုးကစီၣ်ဒုးနီၤ ကမ့ၢ်ဝဲဒၣ်လီၤဆီဒၣ်တၢ် တၢ်ဒုးဆူၣ်ထီၣ်တၢ်ကစီၣ်ဒုး ပမ့ၢ်တဲလၢလိၤလိၤန့ၣ် တၢ်ဒုးဆူၣ်ထီၣ်ဝဲဒၣ်လၢသုးက့တၢဟီၣ်ကဝီၤပူၤန့ၣ်လီၤ. သုးက့တၢဟီၣ်ကဝီၤပူၤန့ၣ် တၢ်ဒုးကဲထီၣ်ဝဲလၢကီၢ်ဆၣ်လၢအိၣ်သူၣ်လီၤသးန့ၣ် ကိးဘ့ၣ်ဒဲးဃၣ်ဃၣ်မ့ၢ်နီၤ. ခဲကဲ တၢ်ဒုးဆူၣ်ထီၣ်ဝဲလၢသုးက့တၢဟီၣ်ကဝီၤပူၤနီၤ. ဒီးတၢ်ဂ့ၢ်တၢ်ကျိၤ ဒီးက့ၤထၢဖှိၣ်ပာ်ဖှိၣ်က့ၤ ဒီးလၢပသ့ၣ်ညါထွဲလၢ ခိၣ်နၢ်လၢအိၣ်ဖဲန့ၣ်ဒီး တဲကျၢၤဝဲတၢ်ဂ့ၢ်တၢ်ကျိၤတနီၤ ဒီးတၢ်ကဲထီၣ်သးအဂ့ၢ်အကျိၤတနီၤ ဒီးအဝဲဒၣ်ဒီးတၢ်ကစီၣ်ခဲအံၤဟးထီၣ်ဝဲစ့ၢ်ကီး ဒီးပမ့ၢ်နုာ်လီၤကွၢ်လၢသးလံၤတၢ်တၢ်ကွဲးစ့ၢ်ကီးန့ၣ် ကွဲးဝဲဒၣ်လၢပှဲၤစ့ၢ်ကီး ဒီးစလံ president ကွဲးလီၤဝဲဒၣ်လၢပှဲၤစ့ၢ်ကီးန့ၣ်လီၤနီၤ. ဒီးတၢ်ကစီၣ်သ့ၣ်တဖၣ်န့ၣ် ကလီၤပလိာ်အသးဒီးဖံးသ့ၣ်တဖၣ်တၢ်ကွဲးစ့ၢ်ကီး ဒီးအဝဲဒၣ်ဒီပုၢ်ဒီဝဲၢ်တနီၤနီၤလၢမဟါကတသီခံသီပာ်ဖျါထီၣ်ဝဲ သုးက့တၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဘၣ်ထွဲဘၣ်ဃးလိာ်သးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤဝဲအံၤန့ၣ် အဝဲ လဲၤဝဲတၢတၢတခါန့ၣ် December ထီၣ်ဝဲဒၣ် 13 သီနီၤ ပကလဲၤဝဲဒၣ်လၢ သုးက့တၢ တၢ်လီၢ်လၢမ့ၢ်ဝဲဒၣ်လၢပသ့ၣ်ညါဘၣ်ဝဲဒၣ်လၢ ဘံလ့ကီၢ်ဆၣ်အပူၤန့ၣ်နီၤ တၢ်နုာ်လီၤ join ဝဲဒၣ်သုးမီၤစိရိၤအရူခံဖျၢၣ်တၢ်ဂ့ၢ်မ့ၢ်ဒီးကပိာ်ထွဲထီၣ်သး အဝဲကီၢ်ဆၣ်တဘ့ၣ်ဒီးတဘ့ၣ်အတၢ်ဒုးကစီၣ်အိၣ်ဒ်လဲၣ်မ့ၢ်နီၤ. အဝဲဒၣ်ဖဲလါ December 13 သီတနံၤညါမ့ၢ်နီၤ တနံၤညါလၢပအိၣ် 13 သီန့ၣ်နီၤ အဝဲတၢ်ဂ့ၢ်တၢ်ကျိၤလၢဟဲကဲထီၣ်သးန့ၣ်နီၤ ပကတဲလီၤဝဲဒ်လဲၣ်န့ၣ် ကီၢ်သူလ့ၤတၢ်ပၢဟီၣ်ကဝီၤမ့ၢ်နီၤ ဒီပုၢ်ဒီဝဲၢ်လၢမ့ၢ်ဝဲဒၣ်ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်အပူၤ KNU KNLA သုးက့တၢ တၢ်ဟီၣ်ကဝီၤပူၤ လၢမ့ၢ်ဝဲဒၣ် တောင်ကြီးသဝီနီၤ လၢမ့ၢ်ဝဲဒၣ် အဝဲ ဒူသထူၣ်ကီၢ်ရ့ၣ်ဘံလ့ကီၢ်ဆၣ်နီၤ သုးက့တၢဟီၣ်ကဝီၤပူၤလၢ တောင်ကြီးသဝီ ကီး တောင်ကြီးသဝီ ဒီး ပီတောင်သဝီဖဲန့ၣ်မ့ၢ်နီၤ ဒီးပီတောင်သဝီဖဲန့ၣ်နီၤ အဝဲဒၣ်မီၤစိရိၤအသုး အပှၤစုဒုၣ်စုတီၤဖီလာ်နီၤ ပှၤပၢဆှၢသဝီကရူၢ်ခိၣ်လၢမ့ၢ်ဝဲ အုပ်ချုပ်ရေးမှူး မ့ၢ်နီၤ တဲဒၣ်ဒိ ဟီၣ်ကဝီၤသဝီတဖၣ် အုပ်ချုပ်ရေးမှူး အုပ်ချုပ်ရေးအရူခံဖျၢၣ်န့ၣ်နီၤ ဘၣ်တၢ်လဲၤ join အီၤဒီးမ့ၣ်ပိၢ်န့ၣ်လီၤ. ဘၣ်တၢ်လဲၤ join အီၤဒီးမ့ၣ်ပိၢ်န့ၣ် တၢ်ဂ့ၢ်တၢ်ကျိၤန့ၣ် ဘၣ်မနုၤအဃိလၢဘၣ်တၢ်လဲၤ join ဝဲဒၣ် သုးမီၤစိရိၤသ့ၣ်တဖၣ်အံၤ အရူခံဖျၢၣ်အံၤလဲၣ်န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤနီၤ. ဖဲန့ၣ်အဆၢကတီၢ်ခါန့ၣ် ပသ့ၣ်ညါဘၣ်ဝဲဒၣ်ဖဲ တၢ်ဂ့ၢ်တၢ်ကျိၤန့ၣ်နီၤ စံးဝဲဒၣ်နီၤ အဝဲဒၣ် အဝဲဘၣ်ဃးတၢ်ဂ့ၢ်ဝဲအံၤန့ၣ် ဟီၣ်ကဝီၤပှၤလၢ အဝဲဒၣ် sorry နီၤ ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ်နီၤ ဘၣ်တၢ်ကွဲးဖျါအီၤစ့ၢ်ကီးလၢသးလံၤတၢ်န့ၣ်နီၤ ဟီၣ်ကဝီၤပှၤအိၣ်ထူလံၤတဂၤ sorry ဒီပုၢ်ဝဲၢ်တဲဒၣ်ပတၢ် ဟီၣ်ကဝီၤပှၤအိၣ်ထူလံၤဖဲန့ၣ်တဂၤလၢပှၤမၤတၢ်ပၢၢ်ဆၢဖိမ့ၢ်နီၤ အကျါတဂၤန့ၣ်နီၤ အဝဲတဲဖျါဝဲဒၣ်တၢ်ဂ့ၢ်တၢ်ကျိၤလၢပလဲၤ join ဝဲဒၣ်သုးမီၤစိရိၤ ရူခံဖျၢၣ် တၢ်ဂ့ၢ်တၢ်ကျိၤ အုပ်ချုပ်ရေးရူခံဖျၢၣ်န့ၣ်နီၤ မ့ၢ်တၢ်ဟ့ၣ်ပလီၢ်ဝဲဒၣ်သုးမီၤစိရိၤန့ၣ်လီၤ. ဒီးပသ့ၣ်ညါဘၣ်ဝဲဒၣ်ဖဲလါ December 12 သီ 2022 နီၤ ဟါလီၤခီ 9 နၣ်ရံၣ် အဆၢကတီၢ်န့ၣ်နီၤ ဒူသထူၣ်ကီၢ်ရ့ၣ် ပှၤပၢၢ်ဆၢတၢ်ဖိနီၤ လၢအမ့ၢ်ဝဲဒၣ်သုးအဝဲ KNLA သုးပာ်ဖှိၣ်ဒီး အဝဲသိၣ်မှံၤသုးတဖၣ်န့ၣ်နီၤ လဲၤ join ဝဲဒၣ်မ့ၣ်ပိၢ်န့ၣ်လီၤ. တုၤမ့ၢ်မ့ၣ်ပိၢ်ပိၢ်ဖးထီၣ်ဒီး တဲဝဲဒၣ်ရူတၢ်သူၣ်ထီၣ် ဖဲဘံလ့ကီၢ်ဆၣ်ပူၤလၢမ့ၢ်သီကၠီၤဒီး ပီတီၣ်ဖဲန့ၣ် အဝဲပီတီၣ်ကိးဝဲဒၣ်သီကၠီၤဒီးပီတီၣ်နီၤ ပီတီၣ်ဖဲန့ၣ်ဒီး အဝဲပီတီၣ်နီၤ ကိးဝဲဒၣ်ပီတီၣ်ဖဲန့ၣ် ရူခံဖျၢၣ်န့ၣ် ဟးဂီၤဝဲ ဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒုးတအိၣ်ဘၣ်နီၤ. အခီပညီန့ၣ်နီၤ အဝဲသ့ၣ်လဲၤဟ့ၣ်ပလီၢ်ဝဲဒၣ်မီၤစိရိၤသုးသ့ၣ်တဖၣ်မ့ၢ်တဲဝဲနီၤ ခီဖျိလၢတၢ်မီၤစိရိၤသုးသ့ၣ်တဖၣ်အံၤ ကမၤဝဲဒၣ်တၢ်ဃုထၢ အဃိသတးဒီးနီၤ ဒီးဘၣ်ဃးဝဲလၢဟီၣ်ကဝီၤတၢ်လီၢ်ဖဲန့ၣ်န့ၣ် တၢ်တတူၢ်လိာ်ဝဲဒၣ်သုးမီၤစိရိၤအပှၤတၢ်ဃုထၢဘၣ်ဒီး သုးမီၤစိရိၤအရူအတ့သ့ၣ်တဖၣ်အံၤ တဘၣ်အိၣ်တဂ့ၤအဂီၢ်န့ၣ်နီၤ မ့ၢ်တၢ်လဲၤဟ့ၣ်ပလီၢ်ဒီးတၢ်ဒွဲၣ်ဖျိးက့ၤဝဲ တၢ်လဲၤ join ဖျိးက့ၤဝဲဒၣ် အရူခံဖျၢၣ်န့ၣ်လီၤ. အဝဲမ့ၢ်ဝဲဒၣ် အုပ်ချုပ်ရေးမှူး အရူဖဲဘံလ့ကီၢ်ဆၣ်န့ၣ်လီၤ. ဒီးတဟါခီဖဲန့ၣ်လီၤနီၤ ဖဲလါ December 12 သီ ဟါလီၤခီ ကဘၣ်ကဒါလၢ ဟါလီၤခီ 9 နၣ်ရံၣ်တကပၤန့ၣ် တဲဝဲဒၣ်မ့ၢ်နီၤ ဟါလီၤခီ sorry ဟါလီၤခီ 7 နၣ်ရံၣ်တကပၤန့ၣ်နီၤ အဝဲဟါလီၤခီ 7 နၣ်ရံၣ်တကပၤန့ၣ်အီၤဒ်န့ၣ် ဆၢကတီၢ်န့ၣ်နီၤ သုးမီၤစိရိၤ လၢအအိၣ်လၢသထိးတကပၤန့ၣ် ဟဲထီၣ်လူၤဝဲဒၣ်စ့ၢ်ကီးနီၤ ဟဲထီၣ်ဝဲဒၣ်သုးကါနီၤ ဟဲထီၣ်ဝဲဒၣ်ဒီးသုးကါဒီး ဒ်သိးကလဲၤထီၣ်ဝဲဒၣ်ဆူဘံလ့အဂီၢ်န့ၣ်လီၤ. ဒီးတၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNLA သုးက့တၢ အဝဲသုးရ့ၣ်တၢ အပှၤအဖိသၣ်တဖၣ်ဒီးသုးရ့ၣ်ခံ sorry နီၤ KNLA သုးက့တၢ သုးရ့ၣ်ခံဒီးသုးရ့ၣ်တၢ ပှၤပာ်ဖှိၣ်သးတဖၣ်နီၤ ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒီးသုးမီၤစိရိၤ လၢအမ့ၢ်ဝဲဒၣ်နီၤ ဖဲတဲဝဲဒၣ်ဝဲဒၣ် ဝ့ၢ်တကူၣ်ဒီးအဝဲဒၣ် မီၣ်လမၠဲၣ် ကျဲမုၢ်ခိၣ်မ့ၢ်နီၤ ဒ်သိးမီၤစိရိၤသုးသ့ၣ်တဖၣ်ကလဲၤထီၣ်ဝဲလၢဘံလ့အဂီၢ်န့ၣ် တၢ်ဒုးကဲထီၣ်ဝဲဒၣ်ဖဲ ကိးဝဲဒၣ်ဒီယၤသဝီနီၤ ဘံလ့ကီၢ်ဆၣ်တကပၤဖဲဒီယၤသဝီနီၤ ဘံလ့ကီၢ်ဆၣ်လၢ ဘံလ့ကီၢ်ဆၣ်အပူၤလၢ ကျဲမုၢ်လၢအစှၢဃီၤသးလၢအဝဲဒၣ် မီၣ်လမၠဲၣ် ဆူဝ့ၢ်တကူၣ်န့ၣ် ဖဲန့ၣ်ဒီး တၢ်ဒုးကဲထီၣ်ဝဲဖဲကိးဝဲဒၣ်လၢ ဘံလ့တဲ ဘံလ့တိနီၤ sorry ဘံလ့တိအဂ့ၢ်လီၢ်လံၤဖဲန့ၣ် တၢ်ခးလိာ်သးကဲထီၣ်ဝဲဖဲန့ၣ်ဒီးနီၤ ခီဖျိလၢတၢ်ခးကဲထီၣ်ဝဲဒၣ်တတီၤဘၣ် အတၢ်လီၢ်အတီၤအဃိနီၤ မ့မ့ၢ်လၢသုးမီၤစိရိၤတကပၤန့ၣ် တၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ်လီၤတံၢ် ဘၣ်ဆၣ်သနာ်က့နီၤ ဆၢကတီၢ်ခဲအံၤ တၢ်ကဂံၢ်ဝဲဒၣ်နီၣ်ဂံၢ်နီၣ်ဒွး ဒီးတၢ်ကလုၢ်ထၢဖှိၣ်ဝဲဒၣ် အစရီပတီၢ်ဒုးတန့ၢ်ဒံးဘၣ်အဃိသတးဒီးနီၤ ဘၣ်ဃးတၢ်ဂ့ၢ်ဝဲအံၤ ကထၢဖှိၣ်ပာ်ဖှိၣ်ကပာ်ဖျါထီၣ်ကဒီးဝဲဒၣ် ဆူလီၢ်ခံတပတီၢ်န့ၣ်နီၤ အဝဲပှၤဟီၣ်ကဝီၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ဒီးလၢတၢ်န့ၣ်အမဲာ်ညါန့ၣ်နီၤ တၢ်ဒုးကဲထီၣ်ဖဲန့ၣ်အခါနီၤ တၢ်ထုးစ့ၢ်ကီးဝဲဒၣ်သုးမီၤစိရိၤ သိလ့ၣ်န့ၣ် ဟးဂီၤဝဲဒၣ်ဖဲန့ၣ်တခိၣ် သုးမီၤစိရိၤတကပၤန့ၣ် တၢ်သံတၢ်ပှၢ်ဒုးအိၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးတၢ်လီၢ်ဟီၣ်ကဝီၤတၢ်လီၢ်အတီၤနီၤ ဘၣ်ဃးဝဲဒၣ်လၢကၠဲၣ်ထိၣ်ဒီး ကၠဲၣ်ထိၣ် အဝဲဒီးဘံလ့သထိၣ်ဟီၣ်ကဝီၤသ့ၣ်တဖၣ်နီၤ KNLA သုးက့နီၣ်ဂံၢ် အဝဲနီၣ်ဂံၢ် 1 သုးရ့ၣ် 2 ဒီးသုးရ့ၣ် 3 အပှၤသ့ၣ်တဖၣ်ဟူးဂဲၤဝဲဖဲန့ၣ်ဒီး ဘၣ်သဂၢၢ်ခးလိာ်သးဒီးသုးမီၤစိရိၤ ဒီးပသ့ၣ်ညါစ့ၢ်ကီးလၢသုးမီၤစိရိၤသ့ၣ်တဖၣ် ဂုာ်ကျဲးစၢးဟဲနုာ်လီၤအါထီၣ်သုးကျိၤသ့ၣ်တဖၣ်အဃိန့ၣ် ဒီးတၢ်ဒုးစဲးကဲထီၣ်ဝဲဒၣ်ရုၢ်ရုၢ်အဃိသတးဒီးနီၤ ခဲခဲအံၤ အဝဲတၢ်ဒုးကဲထီၣ်ဝဲဒၣ်အဖၢမုၢ်အဃိနီၤ ဘၣ်ဃးတၢ်ဂ့ၢ်တၢ်ကျိၤလၢအဂၤသ့ၣ်တဖၣ်န့ၣ်နီၤ အဝဲတၢ်တပာ်ဖျါလီၤတံၢ်လီၤ တၢ်တပာ်ဖျါပာ်ဂၢၢ်ပာ်ကျၢၤဒံးဘၣ်မ့ၢ်နီၤ လၢသုးမီၤစိရိၤ တၢ်ဘၣ်ဒိဘၣ်ထံးအိၣ်ထဲလဲၣ်အဃိသတးဒီးနီၤ မ့ၢ်ဝဲဒၣ် တၢ်ဒုးအဖၢမုၢ်န့ၣ်အဃိန့ၣ်လီၤ. အဝဲန့ၣ်မ့ၢ်ဝဲဒၣ် အဝဲ KNLA သုးက့ 1 အပှၤဘၣ်မူဘၣ်ဒါဖဲတဂၤန့ၣ် တဲဘၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲသုးရ့ၣ်ခိၣ် သုးရ့ၣ် 2 သုးရ့ၣ်ခိၣ် ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်စ့ၢ်ကီးန့ၣ် ဘၣ်တၢ်ကွဲးလီၤလၢသးလွံၢ်တၢ်န့ၣ် အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢပိာ်ထွဲထီၣ်ကဒီးအခံလၢသုးက့ 1 ဟီၣ်ကဝီၤပူၤတခါကဒီးမ့ၢ်နီၤ ဒီပုၢ်ဒီဝဲၢ် ဒီးတၢ်ဂ့ၢ်တၢ်ကျိၤလၢကဲထီၣ်သးလၢ အဝဲ သုးက့ 1 ဟီၣ်ကဝီၤပူၤန့ၣ်နီၤ တၢ်ကဲထီၣ်သးန့ၣ် ကဲထီၣ်သးဒ်အံၤမ့ၢ်နီၤ ဖဲဒူသထူၣ်ကီၢ်ရ့ၣ် သုးက့နီၣ်ဂံၢ် 1 လၢအမ့ၢ်ဝဲဒၣ်ဖၣ်ကီၢ်ဆၣ်တကပၤ လၢဖၣ်ကီၢ်ဆၣ်တကပၤ လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 1 သုးရ့ၣ် 1 ပၢဆှၢဟီၣ်ကဝီၤတၢ်လီၢ်ဖဲန့ၣ်တဖၣ်န့ၣ်နီၤ BGF အဝဲ 1014 ဗိုလ်မှူးကြီး အစုဒုၣ်စုတီၤအဖီလာ် ဒီးသုးမီၤစိရိၤအပှၤတဖၣ် ဒီး BGF အဝဲ 1014 အသုးဒ့ခိၣ် ဗိုလ်တေဝင်း ဒီးမီၤစိရိၤအသုးသ့ၣ်တဖၣ်န့ၣ် ကတီၤထီၣ်အသးလၢကလဲၤထီၣ်ဝဲဒၣ် ကလဲၤထီၣ်ရှဲမၤရှဲမၤပျီဝဲဒၣ် KNLA သုးရ့ၣ် 1 ဟီၣ်ကဝီၤတၢ်လီၢ်သ့ၣ်တဖၣ်လၢ အဝဲဒၣ် ကလဲၤထီၣ်မၤရှဲမၤပျီဝဲဟီၣ်ကဝီၤမ့ၢ်နီၤ. ဘၣ်မနုၤဃိလဲၣ်န့ၣ် ခဲခဲအံၤန့ၣ် အဝဲသ့ၣ်ဒ်သိးသုးမီၤစိရိၤသ့ၣ်တဖၣ်န့ၣ် ကဆှၢတၢ်အီၣ်ကညီအဂီၢ်မ့ၢ်ဂ့ၤ, ကဆှၢထီၣ်ပှၤဆူသုးက့ 5 အဂီၢ်မ့ၢ်ဂ့ၤမ့ၢ်နီၤ. ခီဖျိသးလၢအဝဲဒၣ်စးလၢဖၣ်ပူၣ်ဒီး ပမ့ၢ်တဲလၢဖၣ်ကီၢ်ဆၣ်န့ၣ် ဒီးအဝဲဒၣ်ဒီးအဝဲဒၣ်ဖၣ်ပူၣ်တၢ်ပၢဟီၣ်ကဝီၤဒီးဘူၣ်သိၣ်ကီၢ်ဆၣ်န့ၣ် အဝဲကွၢ်ဘၢတၢ်လိာ်သးလီၤမ့ၢ်နီၤ. လၢသုးက့ 5 ဒီးဘူၣ်သိၣ်ကီၢ်ဆၣ် လၢသုးက့ 1 ဒီးဖၣ်ကီၢ်ဆၣ်ဒ်န့ၣ်မ့ၢ်နီၤ. အဃိန့ၣ် အိၣ်ဝဲဒၣ် ပမ့ၢ်ကွၢ်လၢဒီးအိၣ်ဝဲဒၣ်လၢ ဘီနီၢ်ကျိကဆိဒီး အဝဲဒၣ် ပှဲၤလီၤကျိအကၢၢ်ခိၣ်ဃၣ်ဃီၤလံတပၤမ့ၢ်နီၤ. အဃိတၢ်ဒီးဖဲန့ၣ်န့ၣ် အဝဲဒၣ်မီၤစိရိၤအပှၤသ့ၣ်တဖၣ်န့ၣ် ကလဲၤထီၣ်မၤရှဲမၤပျီဝဲသုးက့ 1 ဟီၣ်ကဝီၤ ရှဲမ့ၢ်န့ၢ်ဘၣ်ဒီး နကဆှၢထီၣ်ယ့ၢ်မုၢ်ယ့ၢ်ခးမ့ၢ်ဂ့ၤဒီး နကဆှၢထီၣ်ဝဲဒၣ်နသုးလၢကလဲၤထီၣ်လူၤဝဲဒၣ်တၢ်မၤစၢၤ လၢသုးက့ 5 ဟီၣ်ကဝီၤကန့ၢ်အဂီၢ်န့ၣ်နီၤ. ခီဖျိလၢသုးက့ 5 တပၤစ့ၢ်ကီး ဒီးတၢ်လီၢ်လၢတဘူးတယံၤလိာ်သးဒီး အဝဲသုးက့ 1 ဟီၣ်ကဝီၤဘၣ်ဒီး ဒ်ပတဲတ့ၢ်အသိးမ့ၢ်နီၤ တၢ်လီၢ်အတီၤဖဲန့ၣ်စ့ၢ်ကီးန့ၣ် ပှၤထီၣ် သုးက့ 5 တကပၤစ့ၢ်ကီး ထီၣ်ရှဲမၤပျီဝဲဒၣ်သုးမီၤစိရိၤသုးကလၢၤအိၣ်ဝဲအဃိနီၤ. လၢသုးက့ 1 ဟီၣ်ကဝီၤပူၤဖၣ်ကီၢ်ဆၣ်တကပၤန့ၣ်နီၤ သုးမီၤစိရိၤဒီး အပှၤစုဒုၣ်စုတီၤအဖီလာ်နီၤ အဝဲ BGF နီၤ 1014 အပှၤသ့ၣ်တဖၣ်န့ၣ်နီၤ လဲၤနုာ်လီၤဝဲဆူသုးက့ 1 အဝဲဖၣ်ကီၢ်ဆၣ်အပူၤ ဖဲလါဒံၣ်စဲဘၢၣ် သီ 10 2022 ဟါလီၤခီဆၢကတီၢ်န့ၣ် အိၣ်လၢထံကျိဂီၢ်တကပၤဒီးခီဃီၤဝဲဒၣ်ဆူ တၢ်အဝဲဒၣ်မဲာ်ပူၣ် လဲၤထီၣ်ဝဲဆူမဲာ်ပူၣ်သဝီဖဲန့ၣ်ဒီး တဲဝဲဒၣ် တချုးတုၤမဲာ်ပူၣ်ဘၣ်ဒီး တၢ်ဘၣ်ဂ့ၤဂုာ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA သုးက့နီၣ်ဂံၢ် 1 အပှၤသ့ၣ်တဖၣ်န့ၣ်လီၤ. ခီဖျိလၢတၢ်ဒုးကဲထီၣ်ဝဲဒၣ်ခံသီစဲးတဲာ် စးထီၣ်ဝဲလၢ ဒံၣ်စဲဘၢၣ်သီ 10 ဒီးဒံၣ်စဲဘၢၣ် 11 သီဒီးဖဲန့ၣ်လီၤ. မ့မ့ၢ်လၢသုးမီၤစိရိၤအပှၤသ့ၣ်တဖၣ်ပှံၢ်ထီၣ်တၢ်ဒီးနီၤ အဝဲသ့ၣ်ကိးဝဲဒၣ် အဝဲကျိဖးဒိၣ်တၢ်မၤစၢၤလၢတၢ်လီၢ်အတီၤနီၤ ကိးဝဲဒၣ်တၢ်လီၢ်ဒ်အမ့ၢ်ဝဲဒၣ်နီၤ ကိးဝဲဒၣ် မ့ၢ်ကိးဝဲဒၣ်တၢ်လီၢ်န့ၣ် BGF သုးကလၢၤစခါနီၤ လၢအအိၣ်လၢတၢ်လီၢ်အတီၤလၢအအိၣ်လၢ ကိးဝဲဒၣ် ကိၣ်ဆီ ကိၣ်ဆီတကပၤမ့ၢ်ဂ့ၤ ဒီး တၢ်လီၢ်လၢအဝဲတကပၤဟီဒ်န့ၣ်နီၤ အိၣ်ဒီးသဝီဝဲတဖျၢၣ်အီၤဒ်န့ၣ် ကိးဝဲဒၣ်အမံၤလၢ သဝီတဖျၢၣ်န့ၣ် ကိးဒၣ်လၢ အဝဲ တကိးဘိနီၤ တကိးဘိသဝီဖဲန့ၣ်စ့ၢ်ကီးန့ၣ်နီၤ ခးဖှိၣ်တၢ်ကျိဖးဒိၣ်မ့ၢ်နီၤ ဟးခးလီၤဝဲကျိဖးဒိၣ်လၢတၢ်လီၢ်အါတီၤ ဒီးခးလီၤဝဲဒီး ဒ်သိး အပှၤတဖၣ်ခးကဲဝဲစ့ၢ်ကီးဖဲန့ၣ်မ့ၢ်နီၤ ဒီးဖဲန့ၣ်ဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ BGF သ့ၣ်တဖၣ်န့ၣ် ဘၣ်တၢ်ခးအီၤ ဒီးတၢ်ခးစဲးပြဲးအီၤစ့ၢ်ကီး ဒီးအဝဲသ့ၣ်န့ၣ်ခးလီၤတၢ်လၢသဝီပူၤလီၤ. ဒီးလၢတၢ်န့ၣ်အဃိတကးဘၣ်န့ၣ် မ့မ့ၢ်လၢတကိးဘိတကပၤန့ၣ်နီၤ မီၤစိရိၤအသုးခးလီၤဝဲဒၣ်ကျိဖးဒိၣ်အဃိန့ၣ် တဲဝဲဒၣ် အဝဲဘၣ်ဒိ အဝဲ သဝီဖိခံဂၤ ဘၣ်ဒိစ့ၢ်ကီးသဝီဖိခံဂၤ ဒီးအဝဲဟးဂီၤဝဲဒၣ်ဟံၣ်ခံဖျၢၣ် ဘၣ်ဒိဝဲသဝီဖိခံဂၤ ဟးဂီၤဝဲဟံၣ်ခံဖျၢၣ် ဒီးသံဝဲဒၣ်စ့ၢ်ကီးဒီးကျီၢ်ခံဒုန့ၣ်လီၤ. ဒီးမ့မ့ၢ်လၢ ကိၣ်ဆီတကပၤန့ၣ် အဝဲခးလီၤဝဲကျိဖးဒိၣ်ဆူမဲာ်ပူၣ် ဒီးမီၤစိရိၤသုးသ့ၣ်တဖၣ်န့ၣ် လဲၤဟံးဝဲဒၣ် cover ဒီးလဲၤအဝဲ အိၣ်လၢတၢ်ချၢတဘူၣ်ဘၣ်ဒီး လဲၤနုာ်လီၤခွဲးခွးလၢမဲာ်ပူၣ်သဝီဖဲန့ၣ်ဒီး မီၤစိရိၤသုးဒီး BGF န့ၣ် ဒွဲၣ်အံၤဝဲဒၣ်ကမျၢၢ်အဟံၣ်တဖျၢၣ်ဒီး ကမျၢၢ်အဟံၣ်ဖဲန့ၣ် ဘၣ်ဒီးကျိဖးဒိၣ်ဟးဂီၤစ့ၢ်ကီးဝဲဒၣ်ခံဖျၢၣ်ဖဲမဲာ်ပူၣ်သဝီန့ၣ်လီၤ. ဒီးလၢတၢ်န့ၣ်အဃိသတးဒီးနီၤ အဝဲစးထီၣ်ဝဲဖဲလါဒံၣ်စဲဘၢၣ် အဝဲ 12 သီဂီၤခီန့ၣ်နီၤ BGF သ့ၣ်တဖၣ်ဒိးထီၣ်သိလ့ၣ်ဒီးက့ၤဂုၤလီၤက့ၤအလီၢ်ခံ, မ့မ့ၢ်လၢမီၤစိရိၤအသုးသ့ၣ်တဖၣ်န့ၣ် က့ၤဝဲဒၣ်လၢတၢ်လူၢ်တြီၤကျဲန့ၣ်နီၤ ဟီၣ်ကဝီၤပှၤအိၣ်ထူလံၤလၢတပာ်ဖျါမံၤဘၣ်တဂၤ ထံၣ်ဝဲလၢအမဲာ်န့ၣ်လီၤ. ခီဖျိလၢ KNLA သုးက့တၢသုးရ့ၣ်တၢတကပၤ တြီဆၢအဝဲသ့ၣ်လၢအဂ့ၤကတၢၢ်အဃိဒီး သုးမီၤစိရိၤသ့ၣ်တဖၣ်န့ၣ်နီၤ က့ၤဂုၤလီၤက့ၤအခံနီၤ အဝဲ BGF 1014 အပှၤ လၢပူၤတ့ၢ်ဝ့တီခိၣ်ရိၣ်မဲအံၤနီၤ က့ၤဂုၤလီၤက့ၤအခံခီဃီၤအံၤလၢထံကျိဝၢ်တပၤ ဖဲ December 12 သီဂီၤခီဂီၤဂီၤန့ၣ်နီၤ က့ၤဂုၤကဒါက့ၤအခံန့ၣ်နီၤ အဝဲက့ၤဝဲလၢတၢ်လူၢ်ကျဲတနီၤဒီးက့ၤဂုၤလီၤ အဝဲက့ၤဒၢးကါ က့ၤလီၤဝဲဒၣ်ကါသ့ၣ်တဖၣ်က့ၤလီၤကဒါက့ၤဝဲဒၣ်န့ၣ်လီၤ. အဝဲန့ၣ်အီၤဒ်မ့ၢ်ဝဲဒၣ်သုးက့တၢတကပၤတၢ်ဂ့ၢ်တၢ်ကျိၤတၢ်ပာ်ဖျါန့ၣ်လီၤ. လၢန့ၣ်အမဲာ်ညါစ့ၢ်ကီးန့ၣ်နီၤ ဒီပုၢ်ဒီဝဲၢ် တၢ်ကစီၣ်လၢပိာ်ထွဲထီၣ်ကဒီးအသးစ့ၢ်ကီးအိၣ်ဝဲဒၣ်ခံခါကဒီးမ့ၢ်နီၤ. တၢ်ကစီၣ်လၢပိာ်ထွဲထီၣ်အသးခံခါန့ၣ် မ့ၢ်ဝဲဒၣ်ဒ်အံၤနီၤ မ့မ့ၢ်လၢသုးက့ယဲၢ်ဟီၣ်ကဝီၤပူၤန့ၣ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤနီၤ မုၢ်တြီၢ်ကီၢ်ရ့ၣ် KNU KNLA ပၢဆှၢဟီၣ်ကဝီၤ သုးက့ယဲၢ် တၢ်လီၢ်လၢအမ့ၢ်ဝဲဒၣ်မဲၢ်ဝ့ၤဒီးနီၤ အဝဲခီဝါခံဂၤကိးဝဲဒၣ်မ့ၢ်နီၤ ခီဝါခံသဝီန့ၣ်နီၤ ဖဲလါ December 11 သီဒီး 12 သီ သုးမီၤစိရိၤကဘီယူၤသုးသ့ၣ်တဖၣ်ဟဲတၢၤလီၤဝဲဒၣ်မ့ၣ်ပိၢ်အဃိနီၤ တၢ်ဘၣ်ဒိဘၣ်ထံးဝဲဒူသဝီဟံၣ်ဃီသ့ၣ်တဖၣ်ဟးဂီၤဝဲဒၣ်ဖဲ အဝဲမဲၢ်ဝ့ၤသဝီန့ၣ် အိၣ်ဝဲဒၣ်ဒီဒူၣ်ဒီထၢ လၢတၢ်န့ၣ်အဃိတကးဘၣ်န့ၣ်နီၤ ကမျၢၢ်လၢဘၣ်ဒိဘၣ်ထံးလၢတၢ်သံတၢ်ပှၢ်တဟီဒုန့ၣ် ဟီၣ်ကဝီၤအိၣ်ထူလံၤဖဲန့ၣ်တဂၤစံးဝဲဒၣ်တအိၣ်ဘၣ်န့ၣ်လီၤ. အဝဲန့ၣ်လၢအဝဲဒၣ်တၢ်ကဲထီၣ်သးလၢ အဝဲဒၣ် အဝဲသုးက့ယဲၢ်ဒီးသုးက့တၢတၢ်ဂ့ၢ်တၢ်ကျိၤနီၤ တၢ်ဂ့ၢ်တၢ်ကျိၤလီၢ်ခံကတၢၢ်တခါလၢယအဲၣ်ဒိးတဲထွဲဒီပုၢ်ဒီဝဲၢ်န့ၣ် တၢ်ကဲထီၣ်သးတခါအီၤဒ်န့ၣ် ကဲထီၣ်သးဒ်သိးမဟါကယတဲပၠးသုလီၤမ့ၢ်နီၤ လၢခဲတၢ်ဒိၣ်ဝဲၢ်တဖိဝဲဟံၣ်လၢဝ့ၢ်ပူၤတကပၤလၢ ကီၢ်ပယီၤထးခီတကပၤန့ၣ်မ့ၢ်နီၤ လၤခီတကပၤန့ၣ် အဝဲန့ၣ်နးနးကုကုလီၤ. ဒီးတၢ်ဂ့ၢ်န့ၣ် တၢ်ကဲထီၣ်သးအီၤန့ၣ် December 10 သီ 2022 နီၤ ပသ့ၣ်ညါလၢ Salween Press ဒီးကွဲးလီၤဝဲဒ်အံၤမ့ၢ်နီၤ စးထီၣ်ဖဲလါ December 3 သီ 2022 အနံၣ် ဒီးတုၤဝဲဒၣ်လၢလါ December 12 သီအတီၢ်ပူၤ ဟီၣ်ကဝီၤတၢ်လီၢ်အါတီၤလၢကီၢ်ဒီတဘ့ၣ်ပူၤလၢလီၤဆီဒၣ်တၢ်လၢအမ့ၢ်ဝဲဒၣ်နီၤ သုးမီၤစိရိၤအပှၤဒီပျူစောထီးတဖၣ်န့ၣ်နီၤ တၢ်လီၢ်လၢအမ့ၢ်ဝဲဒၣ် စကဲ အဝဲ စကဲကီၢ်ခီနီၤ ခ့အူ ဒံဘဲယ့ ရွှေဘို ကီၢ်ဆၣ်သ့ၣ်တဖၣ်န့ၣ်နီၤ ဒူသဝီဖိတဖၣ်အိၣ်ဆိးဝဲတၢ်လီၢ်အါတီၤ ဒီးသဝီဖဲန့ၣ်တဖၣ်န့ၣ်နီၤ သုးမီၤစိရိၤနုာ်လီၤဒွဲၣ်ဝဲဒၣ်လၢအသီ 10 တီၢ်ပူၤ ခီပညီနုာ်လီၤဒွဲၣ်တနံၤဝံၤတနံၤတနံၤဝံၤန့ၣ် အသီ 10 တီၢ်ပူၤအဃိန့ၣ် သဝီခဲလၢာ်န့ၣ် တၢ်ထၢဖှိၣ်ဖဲလၢသဝီစရီပူၤန့ၣ် ခဲအံၤအိၣ်ဝဲဒၣ် 32 ဖျၢၣ်လၢအသီ 10 တီၢ်ပူၤဒီး ဟံၣ်ခဲလၢာ်န့ၣ် အိၣ်ဝဲဒၣ် 1500 ဖျၢၣ်မ့ၢ်နီၤ ဒီးသုးမီၤစိရိၤဒွဲၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးအဝဲသဘှ့တီၣ်သဝီဖိတဂၤအကျါတဂၤစံးဘၣ်ဝဲဒၣ်တၢ်ဂ့ၢ်တၢ်ကျိၤဒ်အံၤမ့ၢ်နီၤ တချုးဒံးလၢပယီၤသုးသ့ၣ်တဖၣ်န့ၣ် ကဟဲနုာ်လီၤဒွဲၣ်ဝဲဒၣ်ပသဝီဖဲသဘှ့တီၣ်န့ၣ်နီၤ တဲဝဲဒၣ် ဖဲတၢ်လီၢ်န့ၣ်အိၣ်ဝဲဒၣ်ဖဲ ကီၢ်ဆၣ်လၢမုၣ်ကီၤတဲပၠးဒီပုၢ်ဒီဝဲၢ်လၢအမ့ၢ်ဝဲဒၣ် အဝဲ လၢအိၣ်ဝဲဒၣ်လၢ စကဲဟီၣ်ကဝီၤပူၤ စကဲကီၢ်ခီဟီၣ်ကဝီၤပူၤန့ၣ်မ့ၢ်နီၤ သဘှ့တီၣ်သဝီတဖျၢၣ်န့ၣ်နီၤ သဝီဖိတဂၤစံးဝဲဒၣ်ဒ်အံၤနီၤ တချုးလၢမီၤစိရိၤသုးသ့ၣ်တဖၣ်န့ၣ်နီၤ ဟဲနုာ်လီၤဒံးဘၣ်အခါန့ၣ်နီၤ ဟဲတုၤဖဲသဝီခိၣ်တီအခါန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢသီခါအိၣ်တပၤန့ၣ် လဲၤတြီဝဲဒၣ်မ့ၢ်နီၤ လဲၤတြီဝဲဒီးလဲၤတဲဝဲတၢ်ဂ့ၢ်တၢ်ကျိၤဒ်မ့ၢ်နီၤ ဃ့ကညးဝဲသုးမီၤစိရိၤသ့ၣ်တဖၣ်မ့ၢ်နီၤ ခီပညီန့ၣ် တဘၣ်ဒွဲၣ်သဝီတဂ့ၤ ဒွဲၣ်သဝီတဂ့ၤနီၤ တဲဝဲဒွဲၣ်သဝီတဂ့ၤ တၢ်လၢသုလိၣ်ဘၣ်န့ၣ် သုမ့ၢ်ဘၣ်သးဟံးန့ၣ်ဟံးအီၤ သဝီဖိတၢ်ဖိတၢ်လံၤမ့ၢ်ဂ့ၤ တၢ်လၢသုလိၣ်ဘၣ်မ့ၢ်ဂ့ၤ တမံၤမံၤန့ၣ် ဟံးအီၤက့ၤကၠီၤအီၤမ့ၢ်နီၤ လိၣ်ဘၣ်ဆီ လိၣ်ဘၣ်ကျီၢ် လိၣ်ဘၣ်မတၤလဲၣ် လိၣ်ဘၣ် တၢ်ဖိတၢ်လံၤသုလိၣ်ဘၣ်န့ၣ် ဒီးတကးဘၣ်မဲာ်ညါန့ၣ် သဝီဖိ သီခါန့ၣ် တဲစ့ၢ်ကီးဝဲဒ် ဒီးဖၠၣ်ပူၤစ့ၢ်ကီးတၢ်ဖိတၢ်လံၤအိၣ်မ့ၢ်နီၤ လၢဖၠၣ်ပူၤဒ်န့ၣ် မ့ၢ်လိၣ်ဘၣ်တၢ်ဖိတၢ်လံၤန့ၣ် က့ၤကၠီၤ တဘၣ်တၢ်နီတမံၤဘၣ်နီၤ သနာ်က့ဒွဲၣ်သဝီတဂ့ၤနီၤ သနာ်က့ဘၣ်ဆၣ်သနာ်က့န့ၣ် မီၤစိရိၤသုးသ့ၣ်တဖၣ်န့ၣ် စးထီၣ်ဖဲဂီၤခီဂီၤဂီၤန့ၣ် တဲဝဲဒၣ် တကနၣ်ဝဲသီခါကလုၢ်ဘၣ်ဒီး တဲဝဲဒၣ် နုာ်လီၤဒွဲၣ်ဆိဝဲဒၣ်သီခါဖၠၣ်ဝံၤဒီး စးထီၣ်ဒွဲၣ်ဝဲဒၣ် သဝီလၢသဘှ့တီၣ်အံၤ ဒီတဖျၢၣ်လၢာ်ဃၣ်ဃၣ်န့ၣ်လီၤ. ဒီးသဝီဖိသ့ၣ်တဖၣ်န့ၣ် ဘၣ်စံၣ်ဝဲဒၣ်န့ၣ်လီၤ. တစံၣ်ဝဲဒီးဝဲလါလီၤပယီၤန့ၣ် အဃိသတးဒီးတၢ်လီၢ်တၢ်ကဲထီၣ်သးနီၤ အါတံၢ်အါတီၤ ဒီးတနံၤစ့ၢ်ကီးလၢ TNLA တၢ်ပၢဟီၣ်ကဝီၤပူၤစ့ၢ်ကီးန့ၣ်နီၤ သုးမီၤစိရိၤအသံဝဲဒၣ်တၢ်ထံၣ်လၢမဲာ်မ့ၢ်နီၤ တၢ်ဂီၤဒီးသုကထံၣ်လီၤသုနုာ်လီၤဖးဝဲလၢအဝဲ သ့ၣ်ညါဝဲန့ၣ် သုကထံၣ်ဒီပုၢ်ဒီဝဲၢ်ဖဲန့ၣ်မ့ၢ်နီၤ အပာ်လီၤဝဲဒၣ်တၢ်ဂီၤတၢ်ဖီၣ်ကနၤလီၤဖဲန့ၣ် အဝဲဒၣ်ဝဲန့ၣ် မီၤစိရိၤအသုးန့ၣ် သံဝဲဒၣ် 50 ဘျဲၣ်မ့ၢ်နီၤ ဒီးဖီၣ်တမူဝဲချုးန့ၣ် 40 ဘျဲၣ်နီၤ ဖီၣ်တမူဝဲချုးန့ၣ် 40 ဘျဲၣ် ဒီးသံဝဲဒၣ် 50 ဘျဲၣ် မၤန့ၢ်ဃုာ်ဒီးစုကဝဲၤမ့ၢ် တၢ်ဒုးန့ၣ်ယံာ်ဝဲဒၣ်ခဲလၢာ် 7 နံၤဒီး 7 နၤ ဒီး TNLA အသုးပှဲၤလီၢ်တကပၤန့ၣ် တၢ်ဒုးဆူၣ်ဝဲဒၣ်ဒိၣ်ဒိၣ်မုၢ်မုၢ် ဒီးမီၤစိရိၤအသုးန့ၣ် သံဝဲဒၣ်ခဲလၢာ်ခဲဆ့ဒီး 50 အကၠိၣ်လဲၤလဲၤန့ၣ် ပှၤပာ်လီၤဝဲဒၣ်ဒီး တၢ်ဖီၣ်တမူဝဲချုးဝဲစ့ၢ်ကီး 40 ဘျဲၣ် ဒီးပှၤလၢဘၣ်ဒိသ့ၣ်တဖၣ်န့ၣ်လီၤ. ဒီးအဝဲန့ၣ်ယတဲလၢအဖုၣ်လီၤမ့ၢ်နီၤ တၢ်ဂ့ၢ်တၢ်ကျိၤဒုးကထီဒံးမ့ၢ်နီၤ အဝဲန့ၣ်တၢ်ကဲထီၣ်သးလၢပလီၢ်တပၤန့ၣ်မ့ၢ်နီၤ လၢပသ့ၣ်ညါဝဲဒၣ်လၢယိၤဒိၣ်ကီၢ်စဲၣ်ကလံၤထံး တကပၤန့ၣ် အဝဲန့ၣ်လၢပလီၢ်တၢ်ပၢဟီၣ်ကဝီၤ အဝဲန့ၣ်မ့ၢ်ဝဲဒၣ်ကလုာ်ဒူၣ်ဖိတဒူၣ်လၢအလိၣ်ဘၣ်စ့ၢ်ကီးဝဲဒၣ်နီၢ်ကစၢ်တၢ်ပၢလီၤသး ဒီးဂုာ်ကျဲးစၢးဝဲဒၣ်တၢ်လၢ တၢ်ပၢဆှၢအဂီၢ်စ့ၢ်ကီးအဃိဒီးတြီဆၢဃာ်ဝဲသုးမီၤစိရိၤသ့ၣ်တဖၣ်မ့ၢ်နီၤ ဒီး 7 သီအတီၢ်ပူၤ 7 နံၤ 7 နၤမ့ၢ်နီၤ တၢ်ခးဝဲသ့ၣ်န့ၣ် အဃိဒီးခဲခဲန့ၣ် သုးမီၤစိရိၤန့ၣ် ဂံၢ်ဘါလီၤဖဲန့ၣ်ဖးညါစ့ၢ်ကီးန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤ အဝဲဒီးအကမ့ၢ်ဒၣ်ထဲလီၤမ့ၢ်နီၤ တဟါညါဒီပုၢ်ဒီဝဲၢ်တၢ်ကစီၣ်လၢ တဲပာ်ဖျါတဟါညါဒီးမ့ၢ်ဝဲဒၣ် သုးက့တၢတၢ်ကစီၣ်ဒီးဘၣ်ထွဲဘၣ်ဃးလၢတၢ်ကစီၣ်လၢဒ့အကြၢးစဲးတမှဲၤလၢအဂၤသ့ၣ်တဖၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤလၢအလီၤတိၢ်လီၤဆီမ့ၢ်အိၣ်ဒီး ယကပာ်ဖျါကဒါန့ၣ်ဒီပုၢ်ဒီဝဲၢ်လၢခံတပတီၢ်, ဒီးတၢ်ကစီၣ်လၢအဂုၤအဂၤသ့ၣ်တဖၣ်ဒီးမ့ၢ်အိၣ်ဒီး ယကပာ်ဖျါန့ၣ်ဒီပုၢ်ဒီဝဲၢ်လီၤမ့ၢ်နီၤ. သနာ်က့န့ၣ် တၢ်ဂ့ၢ်တၢ်ကျိၤလၢအဂၤန့ၣ် ဟဲဖျါဒီဒူၣ်ဒံး လၢအဝဲဘၣ်ထွဲဘၣ်ဃးလၢ ပ KNU ပဒိၣ်ပပှၢ်သ့ၣ်တဖၣ်မ့ၢ်အတၢ်မၤယဲလဲၣ်ယဲလဲၣ် သနာ်က့ဒီးပကကွၢ်စးမ့ၢ်နီၤ. တၢ်အိၣ်သးလၢမ့ၢ်ဘၣ်တကြၢးတဘၣ်ဘၣ် မ့ၢ်ဘၣ်လၢပကဘၣ်တဲဖျါဒီးကဘၣ်တဲဖျါလီၤ. အခီပညီန့ၣ် ခဲခဲန့ၣ် အိၣ်ဒီးအဒုးအယီၢ်ဒီး တၢ်မ့ၢ်တၢ်အိၣ်သးဒီး အမိၢ်ပှၢ်တဖျါကယီယီမ့ၢ်နီၤ. တနၢ်ဟူစ့ၢ်ကီးလၢအကျါန့ၣ် တနီၤနီၤန့ၣ် အဲၣ်ဒိးဆါအီၣ်က့ၤတၢ်ပၢၢ်ဆၢမးအိၣ်ဒံးမ့ၢ်နီၤ. အဝဲန့ၣ်ဒုးကၠီသူကၠီဝါဒီးကစၢ်ကသ့ၣ်ညါလိာ်သးလီၤ. အဝဲလၢအတဲအီၤတၢ်တကိးလၢအမံၤသၣ်ဒံးဘၣ်မ့ၢ်နီၤ. အဝဲန့ၣ် မ့ၢ်ဒၣ်ပှၤခိၣ်ဒိၣ်နၢ်လဲၢ်လၢပှၤပာ်လုၢ်ပာ်ပှ့ၤတဂၤလၢ အိၣ်စ့ၢ်ကီးလၢ အဝဲ တၢ်ပၢၢ်ဆၢပူၤ လၢမၤတၢ်လၢ KNU စုဒုၣ်စုတီၤဖီလာ် ဂီၤဖီၣ်စုကဝဲၤဒိၣ်ကတၢၢ်မ့ၢ်နီၤ. အဝဲန့ၣ် အမတဂၤန့ၣ် ကဘၣ်သးဆါအီၣ်ပၠးလၢတၢ်ပၢၢ်ဆၢဒီး အခီပညီန့ၣ် တၢ်အိၣ်သးန့ၣ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ် ယဆိကမိၣ်သုကသ့ၣ်ညါလီၤမ့ၢ်နီၤ. ပှၤကညီဖိဒီးတၢ်အိၣ်သးမၤသးဒ်လဲၣ်န့ၣ် အဖျါလီၤမ့ၢ်နီၤ. မုၢ်မဆါတနံၤညါန့ၣ် ပှၤကိးဂၤဒဲးလၢအဒိးထံဒိးနၢ်လၢထံရူၢ်ကီၢ်သဲးတဖၣ်န့ၣ် အကသ့ၣ်ညါထွဲတၢ်ဂ့ၢ်တၢ်ကျိၤလီၤမ့ၢ်နီၤ. အဃိသတးန့ၣ် တဘၣ်နီတမံၤဘၣ် ဒ်လဲၣ်ဒ်လဲၣ်အီၤဒီး ဒီပုၢ်ဒီဝဲၢ်သ့ၣ် တၢ်လၢအကြၢးအဘၣ်လၢတဂ့ၤတဝါတဖၣ်ဒီး ပကဖဲဝံၤလၢပနၢ်ချၢ ဒီးတၢ်လၢအကြၢးအဘၣ် တၢ်လၢအဂ့ၤဝါတဖၣ်ဒီး ပကကျဲးစၢးထုးလီၤလၢပခိၣ်နူာ်ပူၤ ဒီးဒ်သိးပပှၤကလုာ်ခါဆူညါ တၢ်လဲၤထီၣ်ထီကအိၣ်ထီၣ်အဂီၢ်မ့ၢ်ဂ့ၤ တၢ်ဘၣ်ဘျုးဘၣ်ဖှိၣ်ကအိၣ်ထီၣ်အဂီၢ်မ့ၢ်ဂ့ၤန့ၣ် ပကကျဲးစၢးပနုာ်လီၤလၢပခိၣ်နူာ်ပူၤ တၢ်လၢတကြၢးတဘၣ်ဘၣ်သ့ၣ်တဖၣ်ဒီး ပကဒုးတလၢက့ၤအီၤမ့ၢ်နီၤ. အဃိသတးန့ၣ် မ်သုတၢ်ထံၣ်တၢ်တီကတၢၢ် သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ ခိၣ်နၢ်သရၣ်သမါလၢဟ့ၣ်ကူၣ်ဟ့ၣ်ဖးအီၤလၢအဂ့ၤ တၢ်လၢအဂ့ၤကျဲအိၣ်ကျဲလၢဘၣ်သ့ၣ်တဖၣ်ပကဟံးန့ၢ် တၢ်လၢတဂ့ၤတဘၣ်ဒီးပကဖဲဝံၤ ဒီးသုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ သုတၢ်ထံၣ်တၢ်တီကစၢ် လၢသုစူၢ်သုနာ်တစူၢ်လၢ်လၢ်န့ၣ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ် OK နၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ဒီပုၢ်ဒီဝဲၢ် တၢ်ဘျုးန့ၣ်လီၤ. ပှၤထးခိၣ်ဃဲဖး ထးခိၣ်ဃဲဖးအီၣ်ပၠးဒီးတဘျုးနီၤ. လိၣ်တၢ်အိၣ်ဆူၣ်အိၣ်ချ့လီၤမ့ၢ်နီၤ. တၢ်ဘျုး bye bye နၤလၢအဂ့ၤ.